ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူးထီၣ် 7 သီ 2025 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်ခိၣ်တီအိၣ်ခံထံၣ်နီၤ. တၢထံၣ်န့ၣ် သုးက့ 6 ဖံဂီၤလံ ဗျူဟာ သုးကလၢၤနီၤ, ဒီးထံသၢလဲၤစခါ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ. ဒီးတၢ်ဒုးကဲထီၣ်ဆူၣ်အဃိန့ၣ် ဒုၣ်ဒါသုးမီၤစိရိၤသ့ၣ်ညါဝဲလၢပှၤသုးဖိ စံၣ်ဖျိးဝဲဒၣ်ပှၤဂၤ 20 နီၤ. ဒီးဒူသဝီဖိအိၣ်ဖဲတၢ်လီၢ်သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်ကီၢ်ကၠီၣ်တဲၣ်တပၤန့ၣ် ပှၤ 200 ဘျဲၣ် တၢ်ကစီၣ်ပာ်ဖျါဝဲနီၤ. ဒီးခံဘိတဘိန့ၣ် ဘၣ်ဃးလၢ ဒုက္ခသည် နီၤ, ဘၣ်ကီဘၣ်ခဲဒဲကဝီၤသၢဖျၢၣ် ပှၤမၤတၢ်ဖိတဖၣ်အဂီၢ်နီၤ, တၢ်ကီၢ်ရ့ၣ်ဆူၣ်ချ့ဝဲၤကျိၤကဟ့ၣ်အီၤတၢ်မၤစၢၤ တၢ်ရဲၣ်တၢ်ကျဲၤအိၣ်ဝဲနီၤ. တဲဆိလၢ ဗျူဟာကုန်း သုးကလၢၤတၢ်ကစီၣ်နီၤ. ဝဲဒၣ်ကညီကီၢ်စဲၣ် မၠၣ်ဝတံၤကီၢ်ဆၣ်ဖဲဝီၤလံ ဗျူဟာကုန်း အသုးကလၢၤဒီးနီၤ ထံသၢလဲၤ ဒုၣ်ဒါသုးမီၤစိရိၤအစခါ တၢ်လီၢ်ခံတီၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤသ့ၣ်တဖၣ်ဟဲခးလီၤတၢ် ဖဲကီၢ်ပယီၤဒီး ကီၢ်ကၠီၣ်တဲၣ်အဆၢနီၤ, အိၣ်ဝဲဒၣ်ဒီး အိၣ်ဝဲဒၣ်န့ၣ်နီၤ, သ့ၣ်ညါဘၣ်လၢကီၢ်ဆၢတၢ်ကစီၣ်သုးခိၣ်ထံတၢ်ကစီၣ်ပာ်ဖျါဝဲန့ၣ်လီၤနီၤ. ဖဲအပူၤကွံာ် လါအီကူး 5 သီမးနီၤ, လါအီကူး 5 သီဒီး 6 သီန့ၣ်နီၤ, ဒုၣ်ဒါသုးမီၤစိရိၤအကဘီယူၤန့ၣ် အဖဲတနံၤညါအံၤနီၤ, တနံၤညါအလါအီကူး 7 သီလီၤမး, ဖဲတနံၤညါအလါအီကူး 7 သီအံၤန့ၣ် ဒုၣ်ဒါသုးမီၤစိရိၤအကဘီယူၤလၢ YAK YAK 130 နီၤ, YAK 130 နီၤ, 130 အကဘီယူၤလၢ jet fighter သ့ၣ်တဖၣ်န့ၣ် ဟဲတၢၤလီၤမ့ၣ်ပိၢ်အိၣ်ဝဲဒၣ်ဖျၢၣ် 50 စှၤကတၢၢ်အိၣ်ဝဲဒၣ်ဒီးနီၤ, ဖဲဗျူဟာကုန်း သုးကလၢၤ ဒုၣ်ဒါသုးမီၤစိရိၤအပှၤသုးဖိန့ၣ် ဃ့ထီၣ်ကွံာ်ဝဲဒၣ်အဂၤ 20 နီၤ, ခီဖျိတၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အဃိန့ၣ်နီၤ, ဃ့ထီၣ်ဝဲဒၣ်အဂၤ 20 အိၣ်ဝဲဒၣ်န့ၣ်လီၤနီၤ. လၢအပူၤကွံာ်လါအီကူး 5 သီနီၤ, ဒီးလါအီကူး 6 သီဖဲမဟါတနံၤန့ၣ် ဖဲဝီၤလံ ဗျူဟာကုန်း သုးကလၢၤ ဒုၣ်ဒါသုးမီၤစိရိၤအပှၤသုးဖိအဂၤ 20 န့ၣ် ဃ့ထီၣ်ဝဲဒၣ်, ဒီးဒုၣ်ဒါသုးမီၤစိရိၤန့ၣ် လူၤဖီၣ်က့ၤဝဲဒၣ်ပှၤသုးဖိနီၤ. ဘၣ်ဆၣ်သနာ်က့န့ၣ် လူၤဖီၣ်က့ၤဝဲချုးတနီၤတနီၤန့ၣ် ဃ့ဃီၤဝဲဒၣ်ဟဲ ဃ့ထီၣ်ဝဲလၢပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်အိၣ်စ့ၢ်ကီးန့ၣ်လီၤနီၤ. ဃ့ထီၣ်ဝဲဒၣ် အဝဲဟဲ ပာ်လီၤဝဲတၢ်စုကဝဲၤမးနီၤ, တၢ်စုကဝဲၤပာ်တပာ်သ့ၣ်ညါဘၣ်, တၢ်စုကဝဲၤပာ်ဒီးပကွၢ်နၤ ဟဲလ့ဝဲမးနီၤ, ဟဲဟ့ၣ်လီၤအသးမးနီၤ. ဒီးလၢတနီၤကျါဃီန့ၣ် ပဝဲဒၣ်ဒုၣ်ဒါသုးမီၤစိရိၤန့ၣ် ဖီၣ်က့ၤန့ၢ်က့ၤဝဲချုးန့ၣ်လီၤနီၤ. စးထီၣ်လၢလါအီကူး 4 သီနီၤ, 4 သီဂ့ၤ 5 သီဂ့ၤ 6 သီ တၢ်သၢနံၤန့ၣ် ဖဲလၢဗျူဟာကုန်း သုးကလၢၤဂီၤထံးန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် လဲၤနုာ်လီၤကးဘူးတံၢ်ဝဲအဃိဒီး အဝဲသ့ၣ်လူၤကွၢ်ဝဲလၢ drone ထံၣ်ဝဲအဃိဒီး ဟဲခးလီၤကျိဖးဒိၣ်အါဂီၢ်နီၤ, တၢၤလီၤဝဲဒၣ် drone မ့ၣ်ပိၢ်, ဒီးတၢ်ဒုးကဲထီၣ်ဝဲဒၣ် ဆူၣ်အဃိန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတပှၤ ပှၤသုးဖိတနီၤန့ၣ် တၢ်ဘၣ်ဒိဘၣ်ထံးအိၣ်စ့ၢ်ကီးန့ၣ် သ့ၣ်ညါဘၣ်လီၤနီၤ. ဝီၤလံ ဗျူဟာကုန်း သုးကလၢၤန့ၣ် ဒုၣ်ဒါသုးမီၤစိရိၤပှၤသုးဖိန့ၣ် တဂၤကတၢၢ် အတၢ်စံၣ်ဖျိးထီၣ်ကီးပှၤဂၤ 20 နီၤ, ဒီးအဝဲလူၤဖီၣ်က့ၤဝဲန့ၣ် န့ၢ်က့ၤဝဲတနီၤတနီၤဝဲန့ၣ် ဟဲဟ့ၣ်လီၤအသးလၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အိၣ်န့ၣ်လီၤနီၤ. အနီၣ်ဂံၢ်နီၣ်ဒွးလၢအဟ့ၣ်လီၤအသးန့ၣ် တၢ်အိၣ်ပှဲၤဂၤလီၤန့ၣ် တၢ်မၤလီၤတံၢ်ဝဲတန့ၢ်ဒံးဘၣ်နီၤ. မ့ၢ်လၢတၢ်ဃ့ထီၣ်ဟးစံၣ်ထီၣ်ဝဲလၢအသုးကလၢၤသ့ၣ်ညါ တၢ်ဃ့ထီၣ်ပှၤဂၤ 20 ညါနီၤ. ခီဖျိလၢတၢ်ဒုးကဲထီၣ်ဖဲဂီၤလံသုးကလၢၤ ဗျူဟာသုးကလၢၤကန့ၣ်အသိးမးနီၤ, ဖဲပှၤအိၣ်ဖဲလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်နီၤ, ခီဖျိဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ်အါဂီၢ်န့ၣ် အဝဲဃ့ဃာ်ဝဲလၢ ကီၢ်ကၠီၣ်တဲၣ်တကပၤ အိၣ်ဝဲဒၣ်န့ၣ်လီၤနီၤ. ဒီးလၢကီၢ်ကၠီၣ်တဲၣ်တကပၤနာ်က့န့ၣ် ပာ်လီၤဃာ်ဝဲတၢ်ဘံၣ်တၢ်ဘၢဃံးဃီဒီးန့ၣ်လီၤနီၤ. ဒီးပှၤလၢအဃ့ဃာ်ဖဲန့ၣ်သ့ၣ်တဖၣ်ဃီဒီး ကီၢ်ကၠီၣ်တဲၣ်တကပၤန့ၣ် အံးထွဲကွၢ်ထွဲဝဲက့ၤမးနီၤ. ခီဖျိဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤ ဒီး ခးလီၤတၢ်ဒီး drone နီၤ, ခးကၠိတၢ်ဒီးကျိဖးဒိၣ်, ကန့ၣ်အသိးန့ၣ် ပအိၣ်တသ့တဖၣ်ဃီန့ၣ် ပဘၣ်ဃ့ဝဲလၢ ကီၢ်ကၠီၣ်တဲၣ်တကပၤန့ၣ်နီၤ. ပှၤလၢဃ့ကီၢ်ကၠီၣ်တဲၣ်တကပၤလၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ပှၤလၢကွၢ်ထွဲဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် မၤဝဲ အံးထွဲကွၢ်ထွဲစၢၤဝဲ ထုးထီၣ် လၢကီၢ်ကၠီၣ်တဲၣ်တၢ်ကစီၣ်ဝဲလၢသန့ပှၤန့ၣ် ထုးထီၣ်လီၤပာ်ဖျါဝဲစ့ၢ်ကီးန့ၣ်လီၤနီၤ. လီၢ်ကဝီၤဖဲန့ၣ်ဃီဒီး မၠၣ်ဝတံၤကီၢ်ဆၣ်ကိပူၤန့ၣ် ကီၢ်ပယီၤဒီးကီၢ်ကၠီၣ်တဲၣ်အဆၢဒီတကျိၤန့ၣ် သုးကလၢၤအိၣ်ဒီး ဒုၣ်ဒါသုးမီၤစိရိၤသုးကလၢၤအိၣ်ဒီးဝဲခံဖျၢၣ်နီၤ. ဗျူဟာကုန်းသုးကလၢၤဒီးထံသၢလဲၤသုးကလၢၤမးနီၤ, အိၣ်ဒီးဝဲခံဖျၢၣ်န့ၣ် တၢ်ခံဖျၢၣ်န့ၣ်ဃီန့ၣ် အဝဲဒၣ်ဆှၢဝဲဒၣ်စ့ၢ်ကီး ဆှၢဝဲတၢ်မၤစၢၤမးနီၤ, စ့ၢ်ကီးလၢအဝဲဒၣ်ဟီၣ်ခိၣ်မဲာ်ဖံးခိၣ်ဘၣ်န့ၣ် တန့ၢ်လၢၤဘၣ်. ကန့ၣ်အသိးန့ၣ် သူဝဲလၢကဘီယူၤဒီး ဟဲတၢၤလီၤဝဲတၢ်ဘိၣ် တၢ်ဘိၣ်အံၤန့ၣ် တၢၤလီၤဝဲကျိချံပှၤသၣ်က့ အဘူးတ့ၢ်ဝဲန့ၣ် ပှၤမၤန့ၢ်အတၢ် အဝဲဒၣ်ကျိချံပှၤသၣ်ဘိၣ်ခံဘိၣ်မးနီၤ အ့တံဝါကျိချံဖးဒိၣ်အချံတဘိၣ် ဒီးယဲၢ်ဖီယဲၢ်ဃုနီၤ ယဲၢ်ဖီယဲၢ်ဃုအကျိချံန့ၣ် 2000 ဘျဲၣ်နီၤ တၢ်မၤန့ၢ် ပှၤမၤန့ၢ်အတၢ်လၢမး ပဝဲဒၣ်ခဲလၢသုးမုၢ်ပှၤဖိသ့ၣ်တဖၣ် တၢ်သ့န့ၢ်အတၢ်တၢ်ဘိၣ်ခံဘိၣ်မးနီၤ တၢ်ကစီၣ်ပူၤန့ၣ် ပာ်ဖျါဝဲလံန့ၣ်လီၤနီၤ. ဒီး ဗျူဟာကုန်း သုးကလၢၤန့ၣ် ပထီၣ်သ့တန့ၢ်ဘၣ်နီၤ ခီပညီတၢ်ဒုး ကစးထီၣ်က့ၤဆူဝဲမး လၢစးထီၣ်လၢလါအီကူး 4 သီလံ 4 သီ 5 သီ 6 သီဒီးတနံၤညါ 7 သီ 4 သီမးနီၤ လါအီကူး 7 သီ ခီၣ်လၢန့ၣ် ကဲထီၣ်ဝဲဒၣ် 4 သီ တၢ်ဒုးကဲထီၣ်ဆူန့ၣ် ထီၣ်တဝီဒံးဘၣ်ဒီး ကထီၣ်သ့လၢန့ၣ်လီၤနီၤ. ဒီးယကစးတဲဒီး ဘၣ်ဃးလၢတၢ်ကစီၣ်လၢအမုာ်လီၤမးနီၤ, ဘၣ်ဃးလၢတၢ်ကစီၣ်လၢပဝဲဒၣ် ဒဲကဝီၤတၢ်ကစီၣ်မးနီၤ, လၢကီၢ်ကၠီ အဝဲဒၣ်တးကီၢ်ရ့ၣ်ဘၣ်န့ၣ် ဒဲကဝီၤန့ၣ် သၢဖျၢၣ်န့ၣ် ကမ့ၢ်ဝဲဒၣ် အန့ၣ်နီၤ အဝဲဒၣ် နိၣ်ဖိနီၤ, နိၣ်ဖိဒီးအဝဲဒၣ် ဘဲကျိးနီၤ မဲၢ်လးမး မဲၢ်လးဒုက္ခသည်အိၣ်ဒံးတဖျၢၣ်န့ၣ် လၢအဝဲဒၣ် တနီသရံၣ်ဘၣ်ဒံးတမ့ၢ်ဘၣ် တနီသရံၣ်ဘၣ်န့ၣ် ထၢမဟ့ၣ်မးတမ့ၢ်ဘၣ်နီၤ ကမ့ၢ်ဝဲဒၣ်ဖဲ တးကီၢ်ရ့ၣ်ပူၤန့ၣ် အဝဲဒၣ် နိၣ်ဖိနီၤ ဘဲကျိးဒီးအဝဲဒၣ် အိၣ်ဖၠၣ်နီၤ, အဝဲဒၣ်ဒဲကဝီၤသၢဖျၢၣ်န့ၣ်မး ဘၣ်ဃးလၢပှၤမၤတၢ်ဖိအံးထွဲကွၢ်ထွဲဝဲဒၣ်တၢ်အိၣ်ဆူၣ်အိၣ်ချ့ပှၤကလုာ်ပှၤမၤတၢ်ဖိန့ၣ် ပာ်ဖျါန့ၣ်ပှၤဂၤ 80 နီၤ, ကီၢ်ကၠီၣ်တဲၣ်တကပၤန့ၣ် ကမၤစၢၤဝဲဒၣ် အလါဘူးလါလဲနီၤ တဲနီၤ, တဲကမၤစၢၤဝဲတဂၤန့ၣ် 2500 ဘးညါနီၤ, ပှၤ 80 န့ၣ် လီၤတဲာ်ဝဲတလါန့ၣ် တဲဝဲဒၣ် တလါန့ၣ်လီၤတဲာ်ဝဲဒၣ် က့ 2 ကလီၢ်လီၤမးနီၤ တဲဝဲဒၣ် ပှၤဂၤ 80 နီၤ, ဒီး 25,000 ပီၢ်ညါဒီး အါန့ၢ်မ့ၢ်လၢ ဘၣ်ယၤ TVC ကွၢ်ထွဲလၢညါန့ၣ် ကလီၤဝါကွၢ်ထွဲလၢညါ ဘၣ်န့ၢ်လၢ တခိၣ်န့ၣ် ယဲၢ်ပီၢ်နီၤ ဃိးပီၢ် တမၢတမၢယဲၢ်ပီၢ် မ့ၢ်တုၤလၢ 25,000 ပီၢ်ယၤ ပတသ့ၣ်ညါဘၣ်နီၤ. ဒီးကီၢ်ကၠီၣ်တဲၣ်ဒီးကီၢ်ပယီၤဆှၢဖဲ တးကီၢ်ရ့ၣ်အကိပူၤနီၤ ဘၣ်ဃးလၢဒဲကဝီၤသၢဖျၢၣ်မးနီၤ, ပှၤမၤတၢ်ဖိလၢပှၤမၤတၢ်လၢအိၣ်ဆူၣ်အိၣ်ချ့ပှၤကလုာ်သ့ၣ်တဖၣ်န့ၣ် ပှၤနီၢ်ကနီၣ်ဒီးအိၣ်ဝဲဒၣ်ပှၤ 80 ဒၣ်, ပှၤ 80 န့ၣ်နီၤ, ကီၢ်ကၠီၣ်တဲၣ်အဝဲဒၣ် ဆူၣ်ချ့ပှၤကလုာ် တၢ်ဆူၣ်ချ့ပှၤကလုာ်အဝဲဒၣ် ခိၣ်နၢ်သ့ၣ်တဖၣ်န့ၣ်မး ကဟ့ၣ်ဝဲတၢ်မၤစၢၤလၢ ထီၣ်ဘးက့မးနီၤ, အဝဲဒၣ် အလါလဲမးမးတဲနီၤ, အိၣ်ဝဲဒၣ်အဂ့ၢ်န့ၣ် လၢအဝဲဒၣ်ကီၢ်ကၠီၣ်တဲၣ်ကီၢ်ပယီၤဆှၢလၢ လီၢ်ခၢၣ်သးလၢကီၢ်ကၠီၣ်တဲၣ်တကပၤ ထုးထီၣ်လီၤတၢ်ကစီၣ်ဖဲအပူၤကွံာ်မး လါအီကူး 3 သီနံၤန့ၣ်လီၤနီၤ. စးထီၣ်ဝဲလါအီကူးအကိဝံၤမးနီၤ ခီဖျိလၢဒဲကဝီၤပူၤန့ၣ် အဝဲသ့ၣ်ပာ်ဖျါတဲာ်ဝဲဒၣ် တၢ်အိၣ်ဆူၣ်အိၣ်ချ့ တၢ်ကွၢ်ထွဲမတၤအီၣ်တၢ်အီမ့ၢ်ဂ့ၤနီၤ, ဘၣ်ဃးလၢတၢ်အိၣ်ဆူၣ်အိၣ်ချ့လၢ ကအူတရံးသးဘၣ်အဂီၢ်န့ၣ် ကီၢ်ကၠီၣ်တဲၣ်တကပၤန့ၣ် အဝဲဒၣ်အံးထွဲကွၢ်ထွဲဝဲဒၣ် ဟ့ၣ်တၢ်မၤစၢၤန့ၣ်လီၤနီၤ. တၢ်ဟ့ၣ်တၢ်မၤစၢၤန့ၣ် ဘၣ်ခီဖျိဝဲလၢတးကီၢ်ရ့ၣ် ဘၣ်ဃးလၢ တၢ်အိၣ်ဆူၣ်အိၣ်ချ့ဝဲၤကျိၤမးနီၤ, กระทรวงสาธารณสุข နီၤ, ဒီးလၢပှၤလၢ စေတနာ့ဝန်ထမ်း နီၤ ပှၤလၢအဝဲဒၣ်မုၢ်သးမၤကလီတၢ်သ့ၣ်တဖၣ်နာ်က့ ပၣ်ဃုာ်နီၤဒီးကသံၣ်သရၣ်လၢ အဖျိထီၣ်ကၠိသီသ့ၣ်တဖၣ်န့ၣ် ကဟဲလီၤအံးထွဲကွၢ်ထွဲက့ၤဝဲဒၣ် မဲၢ်လးဒုက္ခသည် မဲၢ်လးဒုက္ခသည်နီၤ, ဒီးမဲၢ်လးဒဲကဝီၤဒီး အိၣ်ဖၠၣ်ဒဲကဝီၤဒီး နိၣ်ဖိဒဲကဝီၤဃီနီၤ, နိၣ်ဖိ အိၣ်ဖၠၣ်နီၤ ဒဲကဝီၤသၢဖျၢၣ်န့ၣ်နီၤ, ပှၤမၤတၢ်ဖိလၢဘၣ်ဃးလၢဆူၣ်ချ့ဝဲၤကျိၤန့ၣ် အိၣ်ဝဲဒၣ်ပှၤဂၤ 80 တဂၤ, တဂၤဃီန့ၣ် ကဟ့ၣ်ဝဲတၢ်မၤစၢၤ 2500 ဘးနီၤ, ဒီးတလါန့ၣ် တၢ်ကလီၤတဲာ်လၢစ့ယိၤန့ၣ် 2 ကလီၢ်မးနီၤ. အန့ၣ်ဘၣ်စံးဘျုးတၢ်ဖးဒိၣ်တမံၤလီၤနီၤ, ကီၢ်ကၠီၣ်တဲၣ်န့ၣ် တၢ်လၢတၢ်အိၣ်ဆူၣ်အိၣ်ချ့ဝဲၤကျိၤတကပၤန့ၣ် ဘၣ်တဲဒ်လဲၣ်နီၤ, ဟီၣ်ခိၣ်ဒီဖျၢၣ်န့ၣ် န့ၢ်တၢ်မၤစၢၤမးနီၤ, လၢကီၢ်ကၠီၣ်တဲၣ်တကပၤန့ၣ်ဃီဒီး ပှၤမ့ၢ်အံးထွဲကွၢ်ထွဲဝဲဒၣ် အဝဲဘၣ်ဟံးမူဒါကွၢ်ထွဲမးနီၤ, မၤသးဒ်သိးလၢပဝဲဒၣ် ပှၤဆူးက့ဆါက့ဟဲလၢကီၢ်ပယီၤတကပၤနာ်က့န့ၣ် လၢသုးက့ယဲၢ်ပၤန့ၣ်န့ၣ် ပှၤဒိဘၣ်ဒိဘၣ်ထံးက့ၤ ဆိကမိၣ်ဆိကမိၣ် ပလဲၤလၢမ့ၢ်ယူၤတၢ်ဆါဟံၣ်လီၤမးနီၤ, ဒီးလဲၤလၢတၢ်ဆါဟံၣ်ဃီန့ၣ်ဒီး တဲဝဲလၢပူၤတ့ၢ်န့ၣ် တၢ်လၢဘူးလၢစ့န့ၣ် RIC နီၤ, RIC မၤစၢၤဝဲမးနီၤ, ခဲအံၤန့ၣ် တၢ်မၤစၢၤန့ၣ် တအိၣ်လၢၤဘၣ်, အိၣ်ဒၣ်လၢ ကစၢ်ဟ့ၣ်ဃီန့ၣ် ကစၢ်ဟ့ၣ်နာ်က့ ဖဲဟ့ၣ်န့ၢ်တမံၤလၢနီၤ, ခီပညီထီၣ်တၢ်ဆါဟံၣ်လၢတကလးန့ၣ် ကဟ့ၣ်လီၤတမၢခံမၢယါမးနီၤ, အလဲၤသးကန့ၣ်နီၤ, လၢဝဲဒၣ်လၢညါသ့ၣ်နာ်က့ ပလဲၤထီၣ်တၢ်ဆါဟံၣ်န့ၣ် ပဟ့ၣ်လီၤကန့ၣ်ကလီၤနီၤ, ပလဲၤဟ့ၣ်လီၤဘၣ်မးနီၤ, လၢညါခီန့ၣ် ပတၢ်ဂီၤတၢ်ဖီၣ်တအိၣ်လၢပှဲၤဘၣ်န့ၣ် ပလဲၤထီၣ်တၢ်ဆါဟံၣ်န့ၣ် တလၢအါက့ဘၣ်နီၤ, လၢညါပူၤတ့ၢ်လၢညါန့ၣ် ယဖိန့ၣ် အိၣ်တဃံးတဂၤန့ၣ် လဲၤထီၣ်တၢ်ဆါဟံၣ်န့ၣ် ကလၢာ်ဝဲဒၣ် ဘၣ်ထီၣ်ကလၢာ်အတကလးဘျဲၣ်နီၤ, ဖဲန့ၣ်အခါဒီးပစ့တအိၣ်က့ဘၣ်, တဘျီ ယမိၢ်ဂီၤန့ၣ် လဲၤအိၣ်ခိးယဖိတဃံးခံဂၤဒီး လၢကံၣ်လီၤတၢ်ဆါဟံၣ်ဘျီ တဲဝဲနစ့အိၣ်ဆံးဧါလီၤ, ယတဲဝဲဒၣ် ယတဲအီၤဒီး စ့အိၣ်, ကွၢ်ဝဲဟ့ၣ်လီၤဒီး ယကဟ့ၣ်လီၤတမၢယတဲန့ၣ်, အါ ယမိၢ်ကိးဒီးတဲဒၣ် ပှၤကွၢ်န့ၢ်နဖိခံဂၤဒီး ပှၤ အဝဲဒၣ်ပှၤ န့ၣ်မ့ၢ်နီၤ, ပှၤ အိးမးဝဲဒၣ်ပှၤတ့ၢ်န့ၢ်ဝဲလၢ ပှၤဟၢဝဲနီၤ, ပှၤဟၢဝဲန့ၣ် တံၢ်တၢ်တလါညါမး, နစ့မိၢ်ဒီး ဆၢတၢ်ဟ့ၣ်လီၤကီသၢမၢဒီးယၤ, တဘျီယဟ့ၣ်လီၤသၢမၢ, ပှၤသးပှၢ်မ့ၢ်န့ၣ် ခါတယၤတၢ်ဘၣ်မးနီၤ, အအိၣ်ဝဲတၢ်ဆါဟံၣ်ပူၤတလါ, လဲၤသးကန့ၣ်မးနီၤ, တမ့ၢ်လၢ နတၢ်တအိၣ်ဘၣ်ဒီး ဃ့ဆူၣ်ဃ့စိၤ, တဃ့ဆူၣ်ဃ့စိၤဘၣ်နီၤ, တၢ်မၤအိၣ်တမံၤတၢ်ဆါဟံၣ်လၢကီၢ်ဆၢတၢ်ပူၤန့ၣ်ခါန့ၣ်, မ့ၢ်ဘၣ်ဃးလၢ တၢ်ဘၣ်ဒိဘၣ်ထံးလၢအိၣ်ဘၣ်တဟဲနီၤ, မီၤတစဲးကဘၣ်တဲာ်ကါဘၣ်တဲာ်တၢ်သ့ၣ်တဖၣ်န့ၣ်, အတမၤစၢၤနၤဘၣ် အဃ့နၤပှဲၤပှဲၤလီၤနၤ အဝဲဒၣ်နဃ့တဘျီဃီန့ၣ်ဘၣ်န့ၣ် အဝဲမၤနီၣ်မၤဃါနမံၤ အဝဲနဘၣ်ဟ့ၣ်ကွ့ၢ်ကွ့ၢ် ဟ့ၣ်လၢအတူၢ်လီၤ, မ့ၢ်တတူၢ်ဘၣ်လၢမ့ၢ်ကဲထီၣ်သးဘၣ်တကွၢ်နၤဘၣ်. ကန့ၣ်အသိးန့ၣ် အဝဲဒၣ်ဖဲမဲၢ်လး ဒုက္ခသည် အတၢ်လီၢ်ဃီန့ၣ်နီၤ, စးထီၣ်လၢလါအီကူးနီၤ, အဝဲသ့ၣ်န့ၣ် လဲၤထီၣ်တၢ်ဆါဟံၣ် ပှၤမ့ၢ်ဆိကမိၣ်ဆိက့ၤ အနၤလဲၤထီၣ်တၢ်ဆါဟံၣ်လၢ ထၣ်စီၤယါလၢမဲၢ်တၢ်ဘၣ်နီၤ, လၢမဲၢ်တၢ်တၢ်ဆါဟံၣ်နီၤ, ဒီး ထၣ်စီၤယါဝဲဒၣ်တၢ်ဆါဟံၣ်သ့ၣ်တဖၣ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် ဆှၢလီၤဝဲလၢဒဲကဝီၤပူၤ ဟဲကွၢ်ဆၢၣ်တၢ်လၢဒဲကဝီၤပူၤနီၤ, ခီပညီလၢယိၤအကသံၣ်သရၣ်သ့ၣ်တဖၣ်န့ၣ် ကဟဲလီၤကွၢ်ဆၢၣ်လၢအဝဲဒၣ် မဲၢ်လးဒဲကဝီၤပူၤက့နီၤ, ဒီးလၢပှၤဆိက့ဆိကျိၤလၢအနးတၢ်ဆါလၢအနးသ့ၣ်တဖၣ်န့ၣ် ကဘၣ်ဆှၢလၢကီၢ်ဆီၣ်ထွဲတၢ်ဆါဟံၣ်မးနီၤ, မ့ၢ်ဆှၢလၢမဲၢ်တၢ်ဘၣ်န့ၣ် လၢအနးဒိၣ်ကတၢၢ်ဒီး ကဘၣ်ဆှၢလၢမဲၢ်ဆီးလီၤမးနီၤ, ကန့ၣ် အဝဲသ့ၣ်ဘၣ်ဃးလၢ တၢ်အိၣ်ဆူၣ်အိၣ်ချ့ဝဲၤကျိၤအူတရံးသးကန့ၢ်အဂီၢ်န့ၣ် အဝဲဒၣ်မၤစၢၤဝဲဒၣ်လီၤနီၤ, တၢ်မၤလၢတဲဝဲဟ့ၣ်တၢ်မၤစၢၤဃီန့ၣ် တလါညါအံၤန့ၣ် တဟ့ၣ်ဝဲဒံးဘၣ် တသ့ၣ်ညါဒံးဘၣ်နီၤ, တၢ်မၤစၢၤတၢ်တလါညါအံၤန့ၣ် တၢ်မၤစၢၤလၢဝဲဒၣ် RIC ဂီၢ်နီၤ, RIC န့ၣ် ကအိၣ်ဒံးယါန့ၣ်ဃီ, တဲဝဲတလါညါဒံး တသ့ၣ်ညါလီၤတံၢ်ဒီးတဟ့ၣ်, RIC ကမၤစၢၤဒ်အသိးန့ၣ် ကီၢ်ဆီၣ်ထွဲန့ၣ် တဟ့ၣ်မၤစၢၤဒံးဘၣ်, ကီၢ်ဆီၣ်ထွဲန့ၣ် ကဟ့ၣ်မၤစၢၤဝဲလၢ ပစးထီၣ်လၢ 9 လါဘၣ်ယါနီၤ, လၢ August September ဘၣ်, September န့ၣ် ကစးထီၣ်မၤစၢၤဝဲ မ့တမ့ၢ်ဘၣ်န့ၣ် ကမ့တမ့ၢ်န့ၣ် ကမၤစၢၤဘၣ်ဖုးဝဲလၢန့ၣ်နီၤ, သူလါ, ခီပညီအလါ 11 လါန့ၣ်နီၤ, တၢ်လၢကီၢ်ဆီၣ်ထွဲန့ၣ် အဝဲဒၣ်အစ့အကျိၣ်အစ့န့ၣ် အစးထီၣ်နံၣ်န့ၣ် စးထီၣ်သူဝဲဒၣ်လၢငိၣ်ပမါန့ၣ် အတၢ်လၢာ်ဝဲဒၣ်ဖဲ တူလါမးနီၤ, တူလါန့ၣ် ကစးထီၣ်ဟ့ၣ်အတူလါဆိကမိၣ်နီၤ, 9 လါဘၣ်န့ၣ် ဟ့ၣ်တဟ့ၣ်ဒံးဘၣ်သ့သ့, ဘၣ်လၢကဘၣ်ထုးဝဲဒၣ် ကဘၣ်တီၣ်ထီၣ်ဝဲစ့န့ၣ် ကဘၣ်ဟံးဝဲစ့လၢအသီမးနီၤ, စ့လၢအလီၢ်လံၤကျါန့ၣ် အဝဲထုးထီၣ်သူဝဲတသ့လၢၤဘၣ်, အတၢ်လၢနပာ်လီၤပတုာ်ဘၣ်တၢ်သူတၢ်ကွဲ လၢဝဲၤကျိၤတခါတခါန့ၣ် တုၤဝဲဖဲ 9 လါဘၣ်န့ၣ် အလါ 10 ဘျီန့ၣ်, တၢ်အလါ 10 ဘျီန့ၣ် ကဘၣ်သူဝဲဒၣ်စ့လၢအသီမးနီၤ, ငိၣ်မးလၢအသီ, ကန့ၣ်ပှၤလၢအီလီၢ်ဘူးလီၢ်လဲသ့ၣ်တဖၣ်န့ၣ်န့ၣ် မ့ၢ်တုၤလၢလါ အဝဲဒၣ်လါ တူလါန့ၣ် တၢ်တူလါဘျီန့ၣ် ကဘၣ်ဟးထီၣ်ကိးဂၤလီၤ, ပှၤလၢနံၣ်ပှဲၤထီၣ်သ့ၣ်တဖၣ်န့ၣ်နီၤ, ယဆိကမိၣ်ထံကါန့ၣ် တဟ့ၣ်ဒံးဘၣ်န့ၣ် ကဟ့ၣ်ဝဲပှၤဖုးဝဲလၢ 9 လါဘၣ်လၢထီၣ်လၢလါတူလါလၢာ်ဘျီ ကဟ့ၣ်ဝဲလီၤနီၤ. တဲဝဲခဲအံၤလၢ ဒဲကဝီၤပူၤတၢ်ဆါဟံၣ်ဃီမးနီၤ, ပှၤဆိက့လၢနၤသ့ၣ်တဖၣ်တဲမးနီၤ, ဆှၢဝဲဒၣ် ကဆှၢလၢ ကီၢ်ဆီၣ်ထွဲတၢ်ဆါဟံၣ်ဖးဒိၣ်လီၤနီၤ, မ့မ့ၢ်လၢ ဆှၢပှၤဆူးပှၤဆါသ့ၣ်တဖၣ်န့ၣ်ဒီး ဆှၢဝဲလၢ RRC ကါလီၤမး လၢပှၤကွၢ်ထွဲဝဲတၢ်ဆူၣ်အိၣ်ချ့လၢကီၤလၤဝါတပၤန့ၣ် အကါန့ၣ်တသိလၢၤဘၣ်နီၤ, အဝဲသ့ၣ်ဟံးန့ၢ်ပှၤဆူးပှၤဆါန့ၣ် ဟဲဝဲလၢကီၢ်ဆီၣ်ထွဲတၢ်ဆါဟံၣ်လီၤမးနီၤ. ဒီးဝဲဒၣ်ပအိၣ်လၢသုးက့ယဲၢ်တပၤလၢ သီၣ်လဲၤထါတပၤနာ်က့န့ၣ် ပှၤဆူးပှၤဆါန့ၣ် ပှၤဟံးလၢတၢ်ဆါဟံၣ်ကါလဲၣ်လီၤနီၤ, တၢ်လၢပှၤဆူးပှၤဆါန့ၣ် တီနီၣ်စိၤလၢအဝဲဒၣ် ကစၢ်ကါတသ့ဘၣ်မးနီၤ, တၢ်မၤလၢပှၤမ့ၢ်ဘၣ်ဒိဘၣ်ထံးလၢအနးသ့ၣ်တဖၣ်န့ၣ် ဘၣ်လဲၤလၢအချ့ဒီး ပှၤလဲၤတီက့မး, မ့မ့ၢ်လဲၤဘၣ်တၢ်သိၣ်တၢ်သီန့ၣ် ကဘၣ်မၤလိကါတၢ်ဆါဟံၣ် တၢ်ဆါဟံၣ်ကါန့ၣ် ကဟဲလူၤ ကဟဲဟံးန့ၢ်ပှၤဆါလီၤမးနီၤ. တဲဝဲဒၣ်ပှၤဟံးပှၤဆါသ့ၣ်တဖၣ်နာ်က့န့ၣ် ကါဘူၣ်ကါလဲန့ၣ် အတဒွးဘၣ်နီၤ, မ့ၢ်လဲၤတၢ်ဆါဟံၣ်ဒ်သိးတဲကိးမး, တၢ်လၢဘူၣ်လၢစ့ၤလၢအဝဲဒၣ်ကူစါယါဘျီတၢ် အဝဲဒၣ်အစရံးသ့ၣ်တဖၣ်န့ၣ် ပကဘၣ်ဟ့ၣ်လီၤမးနီၤ, ဟ့ၣ်လီၤန့ၣ်သိးပတဲကိးမးနီၤ, ဟ့ၣ်လီၤနာ်က့န့ၣ် တဘၣ်ဟ့ၣ်လီၤလၢအလၢပှဲၤဘၣ်နီၤ, ကဟ့ၣ်လီၤလၢတဖှံတဝၣ် တဖှံတဝၣ်နီၤန့ၣ် သၢပူတပူဧါ, အဝဲဘၣ်ဃးလၢ လူသားချင်းစာနာထောက်ထားမှုန့ၣ် ဘၣ်လၢဟီၣ်ခိၣ်ဒီဖျၢၣ်တၢ် တၢ်ဒိသူၣ်ဒိသးတၢ်ကွၢ်ထွဲသ့ၣ်တဖၣ်န့ၣ် အိၣ်လီၤမးနီၤ, ကီၢ်ကၠီၣ်တဲၣ်န့ၣ် အဝဲဒၣ်အတၢ်အိၣ်အစ့လၢ စ့ငိၣ်ပမါလၢစ့သ့ၣ်တဖၣ်န့ၣ်အိၣ်မးနီၤ, ကဘၣ်ကွၢ်ထွဲဝဲဒၣ်တၢ်ဒိသူၣ်ဒိသးတၢ်မၤစၢၤသ့ၣ်တဖၣ်န့ၣ် ကထုးထီၣ်သူဝဲစ့သ့ၣ်တဖၣ်န့ၣ်နီၤ. ဒီးပူၤတ့ၢ်ဝံၤန့ၣ် ဘၣ်ဃးလၢ ဒဲကဝီၤသ့ၣ်တဖၣ်တၢ်မၤစၢၤကန့ၢ်အီၤန့ၣ် လၢကီၢ်ထံဆၢကီၢ်ဆၢအဝဲဒၣ် ပှၤအံးထွဲကွၢ်ထွဲတၢ်ကရူၢ်ကရၢသ့ၣ်တဖၣ်န့ၣ် ဃ့ထီၣ်ဝဲလၢကီၢ်ကၠီၣ်တဲၣ်အပဒိၣ်လံမးနီၤ. ဃ့ထီၣ်ဘၣ်ဆၣ်န့ၣ် တၢ်စံးဆၢန့ၣ်တန့ၢ်ဘၣ်. တၢ်စံးဆၢန့ၣ် သုပတဲပသ့ၣ်ညါလီၤမးနီၤ, အဝဲသ့ၣ်န့ၣ်ကဘၣ်စးထီၣ်ဝဲလၢ အလါ 10 နီၤ, 10 လါဘၣ်နီၤ, တူၢ်လါနီၤ, မ့ၢ်တူၢ်လါန့ၣ် ကစးထီၣ်ဝဲဒၣ်တၢ်မၤစၢၤလၢကဘၣ်ဟ့ၣ်ဝဲန့ၣ် ကစးထီၣ်ဖဲန့ၣ် ကဘၣ်ဟံးထီၣ်ဝဲစ့လၢအသီသပတဲမးနီၤ, ထံလၢပူၤတံၢ်ဝဲန့ၣ် တဘၣ်လၢအပာ်လီၤဃာ်ဘၣ်န့ၣ် ထုးထီၣ်သူနီၢ်ကၠိဒံးတန့ၢ်ဘၣ်. နာ်က့မ့ၢ်လီၤဘၣ်လၢယ့ကၠီဒိၣ်န့ၣ် အဝဲဒၣ် ထုးထီၣ်သူန့ၢ်မ့ၢ်နီၤ က့လီၢ်လံၤန့ၣ် က့အိၣ်ပိၢ်အိၣ်ဒီး ကဘၣ်မၤစရီသတီၢ်လီၤတံၢ်လီၤဆဲးနီၤ. ခီဖျိလၢ အမဲရကၤကီၢ်ခိၣ်ထီၣ်က့ၤဝဲလၢ Donald Trump ထီၣ်အဘျီမ့ၢ်နီၤ တၢ်မၤစၢၤလၢအမၤစၢၤဒဲကဝီၤန့ၣ် တဲဒၣ် ကီၢ်အမဲရကၤန့ၣ် မၤစၢၤတၢ်လၢဒဲကဝီၤန့ၣ် အိၣ်ဝဲ 60 မျးကယၤညါ, တၢ် 40 မျးကယၤန့ၣ် ကကဲဝဲဒၣ်ကီၢ်လၢထံဂုၤကီၢ်ဂၤလၢအဂၤမ့ၢ်နီၤ, တုၤလၢ Korea ကမၤစၢၤကဲ လၢကီၢ်လၢ Europe တပၤကမၤစၢၤကဲအဃိန့ၣ် တၢ် 60 မျးကယၤ တမၤစၢၤလၢၤဘၣ်လီၤ အိၣ်ဒၣ်တသ့ၣ်တဖၣ်န့ၣ် မၤစၢၤက့ၤလၢဒဲကဝီၤပူၤန့ၣ် တလၢတပှဲၤဘၣ်နီၤ. တၢ်မၤတၢ်ကစီၣ်န့ၣ် တၢ်အိၣ်သးန့ၣ် ယသံကွၢ်ဒိးဘၣ်မ့ၢ်နီၤ, မ့ၢ်ဒဲကဝီၤတၢ်အိၣ်ဆီလီၤအသးန့ၣ် ခဲန့ၣ် မ့ၢ်တၢ်အီၣ်တအီၣ်ဒ်န့ၣ်လၢၤဘၣ်. မ့ၢ်ဘၣ်ဆၣ်လၢတၢ်အိၣ်ဆူၣ်အလီၢ်အကျဲနီၤ ဒ်သိးလၢ သ့ၣ်ဝၣ်သ့ၣ်တဖၣ်န့ၣ် ကမၤစၢၤဖဲအကြၢးထဲဒံးနီၤ. အဘၣ်မနုၤလဲၣ်လၢသ့ၣ်လၢဝၣ်န့ၣ် တၢ်လၢသ့ၣ်လၢဝၣ်တခီန့ၣ် နမ့ၢ်တမၤစၢၤဘၣ်ဒီး နကစၢ်လဲၤဃုဖဲလဲၣ်ဃုတဘၣ်ဘၣ်နီၤ, နမ့ၢ်ဟးကျီနၢ်ကံနၢ်ကိၤဒီး အကဘၣ်ဒိဝဲဒၣ် ကီၢ်ကၠီၣ်တဲၣ်အသ့ၣ်ပှၢ်နီၤ. တၢ်လၢကီၢ်ကၠီၣ်တဲၣ်အသ့ၣ်ပှၢ်န့ၣ် အဝဲတၢ်မူၤတၢ်ရၤဒိၣ်မးနီၤ, သ့ၣ်နီၤ ကသံၣ်နီၤ ကျိချံပှၤသၣ် တၢ်သၢမံၤန့ၣ် အိၣ်ဝဲလၢနၢ်ပၢၢ်တၢလီၤနီၤ. တၢ်ကျါန့ၣ် နမ့ၢ်မၤကမၣ်ဘၣ်န့ၣ် အိၣ်လၢအမံၤမံၤသၣ်အိၣ်လၢအဝဲဒၣ်ရူတ့န့ၣ်ဧါ, ခဲအံၤပှၤလီၤမၢ် ပှၤမၤတက့ၤတၢ်ဂီၤခဲအံၤနီၤ ကွဲးလၢ มาตรา 47 ม.47 န့ၣ် ပှၤမ့ၢ်ဘျးဒီးတၢ်မူၤကမၣ်တၢ်သၢထံၣ်န့ၣ်မးန့ၣ် ပှၤတမၤန့ၢ်အီၤဘၣ်နီၤ. ပှၤမၤန့ၢ်ကဒိတၢ်ဂီၤဘျီန့ၣ် ပှၤအိးထီၣ် computer ပူၤဖျါလီၤအါနၤဒိတၢ်ဂီၤန့ၣ်ဘၣ် နကဘၣ်လဲၤဟံးထီၣ်ခးဆဲးလၢဝဲဒၣ်ရူလၢတ့ဖးဒိၣ်ဒံးနီၤ. ရူတ့မ့ၢ်ထီၣ်ခးနၤလၢတၢ်ကမၣ်ပူၤလံလၢကၠီလံန့ၣ် နဒိဘၣ်တၢ်ဂီၤန့ၣ် မ့ၢ်တထီၣ်ခးနၤလၢနတၢ်ကမၣ်တပူၤဒံးဘၣ်န့ၣ်မး နဒိတၢ်ဂီၤတန့ၢ်ဒံးဘၣ် နကဘၣ်အိၣ်ခိးဒံး တနီၤနီၤဒီးကဘၣ်အိၣ်ခိးဒံးဆူမဲာ်ညါ 5 နံၣ်ဧါ ဒ်နဆံးအိၣ်ဒံးနီၤ. ကန့ၣ်အသိးန့ၣ် တၢ်သၢထံၣ်န့ၣ် ခီဖျိလၢပှၤဒဲကဝီၤအိၣ်ဝဲ ဒဲကဝီၤပူၤန့ၣ် ဘၣ်ဃးလၢသ့ၣ်လၢဝၣ်နီၤ, သ့ၣ်ဝၣ်န့ၣ်သ့ၣ်ပှၢ်တၢ်ဖိတၢ်လံၤသ့ၣ်တဖၣ်န့ၣ် ကမၤစၢၤဝဲဒံးမးနီၤ ဖဲအကြၢးထဲန့ၣ်တဒၣ် လၢလၢပှဲၤဒ်သိးလၢညါတမၤစၢၤလၢၤဘၣ်. သၢပူန့ၣ် ကအိၣ်က့ၤတပူလဲၣ်. အဒိမဲရမိၢ် မဲရအူနီၤ, မဲရအူန့ၣ် လၢန့ၣ်မ့ၢ်ဟဲတကလီၢ်န့ၣ် ခဲန့ၣ်ကအိၣ်က့ၤသၢကလးလီၤ လီၤတံၢ်ကျါလီၤ. အဝဲဒၣ် TBC ယထိကးတဝဲန့ၣ် တဲယၤန့ၣ်မး အိၣ်ဒံးအိၣ်ဒံး ကအိၣ်လီၤ စှၤကိာ်ဖိလီၤမးနီၤ. ကန့ၣ်အသိးန့ၣ် မ့ၢ်ဝဲလၢ တၢ်အီၣ်တၢ်အီဒီး ဆူၣ်ချ့ဝဲၤကျိၤတၢ်အူတရံးသးသ့ၣ်တဖၣ်န့ၣ် တၢ်ဖၠးတဲာ်ကွံာ်ကန့ၣ်အဃိန့ၣ် ပှၤအိၣ် ခီဖျိလၢ ကီၢ်ကၠီၣ်တဲၣ်ခီန့ၣ်မး ပှၤအိၣ်လၢထံလီၢ်ကီၢ်ပူၤန့ၣ် ဒ်သိးလၢအဝဲဒၣ်အကိးသ့ၣ်ခါမးနီၤ, ဒ်သိး အဝဲဒၣ်အကိးသ့ၣ်ခါကအိၣ်ဒံးယဲန့ၣ် ကဘၣ်ဂဲၤဆၢထၢၣ် ကဘၣ်ကွၢ်ထၢစၢၤမးနီၤ, ကွၢ်ထၢစၢၤဝဲန့ၣ်ဒၣ် အဝဲ တီထီၣ်လံလၢဝဲဒၣ် လၢစဖါပူၤမးနီၤ, စီၤစီၤသ့ၣ်တဖၣ်န့ၣ် တီထီၣ်လံလဲၤလံန့ၣ် မ့မ့ၢ်လၢတၢ်စံးဆၢန့ၣ် ဒ်တန့ၢ်ဒံးဘၣ်, နမ့ၢ်တီထီၣ်လံဘျီဒီး တၢ်မၤစၢၤဒုးကန့ၢ်မးနီၤ, ဖဲအကြၢးထဲနီၤ ကဘၣ်ကွၢ်ထွဲမးဒ်သိး တဲဝဲပူၤတံၢ်ကွံာ်မးနီၤ, ဒီး နၢ်ဟူဒီးနၢ်ဟူဘၣ်ယဲန့ၣ် အတလီၤတံၢ်လီၤဆဲးဒီးတအိၣ်ဒံးဘၣ်. ဘၣ်ဃးလၢ ဒုက္ခသည် န့ၣ် ဒ်သိးပသ့ၣ်ညါနီၤ ဒုက္ခသည် န့ၣ် အနီၣ်ဂံၢ်ဒီးဒ်သိး တဲဖျါဝဲန့ၣ် ပှၤအိၣ် 850,000 လီၤနီၤ. ကီၢ်ကၠီၣ်တဲၣ်ဒီဘ့ၣ်လီၤ ဒုက္ခသည် ခွံဖျၢၣ်န့ၣ် ပှၤ 850,000 န့ၣ် တနီၤနီၤန့ၣ်ခဲန့ၣ် အဝဲဒၣ် ကမၤလီၤတံၢ်လီၤဆဲးဝဲန့ၣ်သ့မးနီၤ. တနီၤနီၤန့ၣ် ကီၢ်အမဲရကၤန့ၣ် ကကိးဝဲဒံးမး ဒ်သိးတၢ်ကစီၣ်ပာ်ဖျါန့ၣ် ကိးဝဲပှၤ 12,000 ကီၢ်အမဲရကၤ, ကီၢ်လၢအဂၤန့ၣ် ကကိးယနီၤ ဖုၣ်ခီၣ်ကကိးယံၤ ခိရံယါကကိးယံၤ, ပှၤလၢဘၣ်သးလဲၤဖုၣ်လဲၤလဲၤလီၤစှၤသ့ၣ်တဖၣ်န့ၣ် လၢထံအိၣ်တ့ၢ်သ့ၣ်တဖၣ်န့ၣ် ဆိကမိၣ်သး ပကမၤန့ၢ်က့ၤအတၢ်လီၤတံၢ်လီၤဆဲးနီၤ. မ့ၢ်လိၤတလိၤန့ၣ် ပကမၤန့ၢ်အတၢ်ဂီၤလၢ လဲၤသ့က့ၤသ့မးနီၤ. မ့မ့ၢ်အီၣ်ဆၣ်သၢလၢ UN န့ၣ် တန့ၢ်ဘၣ်မး, တၢ်တဂၤတကျိၤဒီး တၢ်လၢ UN ဟီန့ၣ် ကီၤလၤဝါအပှၤမးနီၤ, ကဲသးလၢကီၤလၤဝါအံးထွဲကွၢ်ထွဲ ကီၤလၤဝါထံဖိကီၢ်ဖိလဲၤသးယဲန့ၣ်, အဝဲ မ့မ့ၢ်လၢတလဲၤသ့ၣ်တဖၣ်န့ၣ်ဒီး ပှၤဝဲဒၣ်ဘၣ်ဃးလၢအန့ၢ်ဝဲဒၣ် UN ကးသ့ၣ်တဖၣ်န့ၣ် ပကဘၣ် ဘၣ်မၤလီၤမၢ်ကွံာ်မး ကနၤအံၤနီၤ, မၤလီၤမၢ်ကွံာ်အတၢ်ဂီၤတၢ်ဖီၣ် အဝဲဒၣ်အ number သ့ၣ်တဖၣ် မၤမုာ်ဝံၤလီၤမးန့ၣ် ပှၤကစးထီၣ်ဒိန့ၢ်တၢ်ဂီၤလၢအသီဒ်သိးကိးဝဲ မ့ၢ်လၢစူၤသ့ၣ်တဖၣ်န့ၣ် ကန့ၢ်မးနီၤ. နမ့ၢ်မ့ၢ်လၢစူၤဘၣ်န့ၣ် ကဃ့တၢ်ခွဲးတၢ်ယာ်လဲၤမၤတၢ်လၢ အဝဲဒၣ်ယိၤကီၢ်ပူၤန့ၣ်မးနီၤ, မၤတၢ်လၢဘၣ်တၢ်သိၣ်တၢ်သီဘျီန့ၣ်, တၢ်မၤ ပတုၤလၢတၢ်အိၣ်တၢ်ဆိးအလီၢ်အကျဲသ့ၣ်တဖၣ်န့ၣ် ပဘၣ်ငါအိၣ်ဒံးမး, ခီဖျိငါအိၣ်န့ၣ် တမ့ၢ်လၢအဒိၣ်ဘၣ်န့ၣ် တၢ်လၢဟီၣ်ခိၣ်န့ၣ် ဒၢးတဖျၢၣ်န့ၣ် ပကထိၣ်နၤမးနီၤ, တၢ်လဲၤဆ့အါလဲၣ်နီၤ, မ့ၢ်လဲၤဆ့န့ၣ် ကဘၣ်ဟ့ၣ်အခိမး, ခီဖျိ ငါဒ်မ့ၢ်ဟ့ၣ်အခိ, ခီဖျိ ဖးစံးထံၣ်ဒ်နီၤ ကိးဒၣ် တၢ်ခိတၢ်သွဲလၢကပံၣ်အခိန့ၣ် နာ်က့တဘျုးပီၢ်က့ၤတနံၣ်ဃီနီၤ, ဘၣ်နုၤလၢပဆါတၢ်နာ်က့န့ၣ် ပကဘၣ်လိာ်အခိဒီး လၢဝဲဒၣ်နဆါတၢ်စဲန့ၣ် ပထိၣ်နၤတၢ်န့ၣ် လဲၤထီဆဲးလဲၣ် ကွၢ်လၢအလဲၤထီဖီခိၣ်လီၤနီၤ. တနီၤနီၤဆဲးဖးဒိၣ်ဒီး ထိၣ်ဝဲဖဲတၢ်မဲာ်ညါတကွဲးဖိလီၤနီၤ, တၢ်လၢစှၤယမး, နမ့ၢ်ထိၣ်နီၢ်ကီၢ်န့ၣ် ကိးဒီးဒီဖျၢၣ်ဒီး တနံၣ်န့ၣ်ကလၢတဘျုးမၢ လဲၤသးယါန့ၣ်မးနီၤ. အန့ၣ် တၢ်ကစီၣ်ဟူထီၣ်ကန့ၣ် ယမးလၢကမၤစၢၤ ပှၤကဃ့ဝဲတၢ်ခိတၢ်သွဲ နာ်က့တနံၣ်မ့ၢ်လဲၤတပီၢ်ခံပီၢ်န့ၣ် နအိၣ်မ့ၢ်သ့န့ၣ် နလိၤကဲမးနီၤ, ပှၤမ့ၢ်ဟ့ၣ်တၢ်န့ၣ် တၢ်ခွဲးတၢ်ယာ်လၢနကဘၣ်လဲၤ ဖံးလဲၤမၤသ့ယါန့ၣ်အဃိန့ၣ် နအိၣ်တၢ်ဆိးတၢ်လီၢ်ကျဲဒီး နလိၤအခိန့ၣ် တနံၣ်ဒီးခံပီၢ်သၢပီၢ်လိၤကွံာ် နအိၣ်သ့ ပှၤကွၢ်ထွဲနၤဒ်နၤတနီၤ, ဘၣ်မၤယါနီၤ တၢ်ကီတၢ်ခဲထီၣ်လံဘျီဒီး ဟီၣ်ခိၣ်ဒီဖျၢၣ်ပဝဲဒၣ် ပှၤဟီၣ်ခိၣ်ဖိတၢ်ခွဲးတၢ်ယာ်သ့ၣ်တဖၣ်ဒီး တၢ်ကမၤစၢၤဝဲပှၤဒံးမးနီၤ. ဒီးတၢ်ကစီၣ်လၢအမုာ်မးထံၣ်ဘၣ်တၢ်ကစီၣ်န့ၣ် တဲပၠးမိၢ်ပၢ်သရၣ်သမါနီၤ, အဓိကဒီးပှၤလၢအိၣ်ဒၢကပီၤသ့ၣ်တဖၣ်န့ၣ် မ့ၢ်သ့ၣ်ညါတၢ်ကစီၣ်န့ၣ်ဒီး ဘၣ်ဒိတူၢ်နၢ်နီၤ, ဘၣ်လူၤထွဲမးတၢ်ခဲလၢာ်နီၤ, ဘၣ်လူၤထွဲကနၣ်ထွဲ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလၢနၤ စံးဘျုးမိၢ်သရၣ်မါလၢကွၢ်ယတၢ်ကစီၣ်အိၣ်ဆူၣ်လီၤ comment န့ၢ်အီၤကဲ ပူၤဒုၣ်ပူၤဒါပဝဲဒဲးတက့ၢ်. တၢ်ဘျုးလီၤ တၢ်ဘျုး.